နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့ၣ်သ့ၣ် အတၢ်ကစီၣ်တခါ ကွဲးလီၤဝဲဒၣ်အခိၣ်တီတဲဝဲ ပှၤအၢပှၤသီမင်းအောင်လှိုင် စံးဝဲလၢသးတၢ်လဲၤ လၢကီၢ်ရၡါတဘျီအံၤ မ့ၢ်တၢ်လဲၤကျဲတဘျီ လၢတၢ်ကဲထီၣ်လိၣ်ထီၣ်ဂ့ၤကတၢၢ်အဃိ တၢ်ကဘၣ်မၤဝဲတၢ်တူၢ်လိာ်အီၤအမူး လီၤဘီလီၤမုၢ်အဃိ မၤဘၣ်သး ပှၤလၢအိၣ်ဃူပယီၤနီၢ်ကီၢ်တဖၣ်အကရၢ, ပှၤလၢအအဲၣ်ပယီၤသုးနီၢ်ကီၢ်တဖၣ်, ပှၤဂဲၤဒိလၢပယီၤသုးအဂီၢ်တဖၣ် တၢ်ကိးအီၤလၢကဟဲဆူန့ၣ်ပံၤဒီး အဝဲန့ၣ်မ့ၢ်တၢ်ကစီၣ်အခိၣ်တီထီတစဲးဖိ ကွဲးလီၤဝဲဒၣ်ဖဲလါအီကူး 23 သီ, 2026 ဖဲတၢ်တနံၤညါအံၤန့ၣ်လီၤ. ဒီးမၤတဘၣ်ဘၣ် အဝဲယထံၣ်ဘၣ်ကီၢ်ခိၣ်အိၣ်တၢ်တဂၤအံၤလီၤ ဘၣ်ဒီး လၢအမံၤမင်းအောင်လှိုင်အံၤမး, အဝဲမ့ၢ်လဲၤတၢ်တဘျီလၢ်လၢ်န့ၣ် ဟဲက့ၤန့ၣ် ပှၤကဘၣ်လဲၤတူၢ်လိာ်ခီၣ်ဆၢအီၤ, အနီၢ်ကီၢ်န့ၣ်ဒုး ဒီပုၢ်ဒီဝဲၢ်သ့ၣ် ယဆိကမိၣ်သးလၢတလိၣ်ယတဲဘၣ်ဒီးသုကသ့ၣ်ညါလီၤ. တၢ်လၢကီၢ်ခိၣ်ကီၢ်နၢ်န့ၣ် ပှၤအဲၣ်ဘၣ်နၤ ပှၤတအဲၣ်ဘၣ်နၤဘၣ်န့ၣ် တလိၣ်မၢဆူၣ်ပှၤလၢကဘၣ်လဲၤအိၣ်ခိးတူၢ်လိာ်နၤဘၣ်. ပှၤမ့ၢ်အဲၣ်နၤန့ၣ် ပှၤကစၢ်လဲၤဒၣ်ဝဲလီၤ ယတဲနၤ. အအံၤတခါအံၤတၢ် ကွဲဆူၣ်ဝဲဒၣ်လၢပှၤကဘၣ်လဲၤ အဃိသတးဒီးန့ၣ်ဒီး တဲဝဲဒၣ်တၢ်ကရၢကရိတခါကိးဝဲမၤဘၣ်သး ပှၤတဒူၣ်န့ၣ် နမ့ၢ်ပှၤလၢအဲၣ်ဘၣ်ပယီၤသုးအသွံၣ်ထီၣ်ဘးလီၤ. ပှၤသ့ၣ်တဖၣ်ဒုးလဲၤမး ကဘၣ်လဲၤဝဲဒၣ်လၢန့ၣ်ပံၤဒီးန့ၣ်လီၤ. တၢ်ကစီၣ်ကွဲးဆူမဲာ်ညါတဲဝဲ မင်းအောင်လှိုင် ပှၤအၢပှၤသီမင်းအောင်လှိုင်အံၤ ဖဲလါအီကူး 17 သီအနံၤ အဝဲလဲၤဆူရၡါ ကီၢ်ရၡါ ဒီး ဘ့လါရူၣ်ထံကီၢ်ဝံၤ အဝဲစံးဝဲလၢတၢ်လဲၤတဘျီညါအံၤ တၢ်စံးကတိၤသကိးတၢ်ဘၣ်ဃးမုၢ်ကျိၤဝဲၤကွာ် ထံရူၢ်ကီၢ်သဲး ဒီးမီသီဂ့ၢ်ဝီတကပၤန့ၣ် တၢ်မၤနၢၤဒီးတၢ်ကဲထီၣ်လိၣ်ထီၣ် တၢ်မၤနၢၤဒီးတၢ်ကဲထီၣ်လိၣ်ထီၣ်အိၣ်ဂ့ၤဒိၣ်မး, ဒီးမ့ၢ်တၢ်လဲၤကျဲတဘီလၢအအိၣ်ဒီးတၢ်မၤနၢၤဒိၣ်ကတၢၢ်အဃိ ပှၤအိၣ်တ့ၢ်လၢတၢ်လီၢ်ခံတဖၣ် ကအိၣ်ကတဲာ်ကတီၤအသးလၢတၢ်ခိးတူၢ်လိာ်အီၤ လၢအဝဲအတၢ်ကဟဲက့ၤတဘျီညါအံၤ ဆူၣ်ဆူၣ်ဘှဲၣ်ဘှဲၣ် လၢဝ့ၢ်န့ၣ်ပံၤဒီးန့ၣ် န့ၣ်ပံၤဒီးသုးတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တဲဝဲဒၣ်လၢသးတၢ်လဲၤတဘျီညါအံၤ တၢ်ကဲထီၣ်လိၣ်ထီၣ်ရးမးတဲဝဲ တၢ်ကဲထီၣ်လိၣ်ထီၣ်ဂ့ၤကတၢၢ်ရးမးဒိၣ်ဒိၣ်မုၢ်မုၢ်, အဃိသတးဒီးန့ၣ်ဒီး အဝဲဒၣ် တဲဝဲဒၣ်ခီဖျိလၢအတၢ်ဖံးတၢ်မၤကဲထီၣ်အဃိန့ၣ်ဒီး ကြၢးလၢပှၤလၢအိၣ်လၢတၢ်လီၢ်ခံသ့ၣ်တဖၣ် တၢ်ကတူၢ်လိာ် မ့ၢ်သးမ့ၢ်က့ၤမး ပှၤလၢအိၣ်လၢတၢ်လီၢ်ခံသ့ၣ်တဖၣ်န့ၣ် အိၣ်ကတဲာ်ကတီၤဃာ်သးလၢကတူၢ်လိာ်သး တဲဝဲဒၣ် ကရူၢ်ကရၢလၢကီၢ်ပယီၤဒီတဘ့ၣ် ပှၤလၢအသးလီၤဃုာ်ဒီးပယီၤသုးတဖၣ်ခဲလၢာ် တၢ်ကိးအီၤလၢကဟဲဆူဝ့ၢ်န့ၣ်ပံၤဒီးန့ၣ်လီၤ. လၢတၢ်ကမၤဝဲတၢ်တူၢ်လိာ်အီၤလီၤဘီလီၤမုၢ်ကတၢၢ်န့ၣ်လီၤ. ကလုာ်ဒူၣ်ကရၢတၢ်ဂဲၤကလံၣ် ဒီးဒွဲလးတၢ်ပာ်ဖျါလၢပတီၢ်ထီၣ်ဘးတဖၣ်သနာ်က့ တၢ်ကိးအီၤန့ၣ်လီၤ. ဝဲတၢ်အံၤဒ်လဲၣ်ဖးယံာ်လံမး ဒွဲလးပီညါ ပှၤဂဲၤဒိတဖၣ်သနာ်က့ ကဟဲစ့ၢ်ကီးလီၤ. တုၤဒၣ်လဲာ်လၢပှၤမၤလီၤနံၤလီၤအ့တၢ်ကရၢတဖၣ်သနာ်က့ ကဟဲဝဲ, YMBA နာ်က့ ကဟဲဝဲ, ပှၤဂ့ၢ်ဝီကရၢနာ်က့စ့ၢ်ကီးလီၤ, ကဟဲစ့ၢ်ကီးလီၤန့ၣ် န့ၣ်ပံၤဒီးသုးတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်တခါတၢ်ဖးလီၤဟီၣ်ကၢ် ပှၤကလဲၤဒီဒူၣ်ဒီထၢညါတဲဝဲဒၣ်, ယကိးထီၣ်ခံဘျီတဘျီတဘၣ်လၢၤဘၣ် အတၢ်န့ၣ် အဖုရးတလၢလၢကဲဆီး, အဲၣ်ဒိးစံးဝဲဒၣ်လၢ ကလဲၤတူၢ်လိာ်ဝဲဒၣ် အကီၢ်ခိၣ်တပျၢ်တထါတဂၤအံၤမး လၢတၢ်ကဟဲက့ၤတဘျီညါအံၤ စးထီၣ်လၢသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် မင်းအောင်လှိုင် ဖဲအလဲၤဆူကီၢ်ချၢ မ့ၢ်လဲၤမံအါသီတဘျီလၢ်လၢ်န့ၣ် ဖဲအဟဲက့ၤအကတီၢ်န့ၣ် ညီနုၢ် မၢဝဲပှၤမၤတၢ်အိၣ်ခိးတူၢ်လိာ်အီၤ လၢဝ့ၢ်န့ၣ်ပံၤဒီး အိၣ်ဒီးမူးတၢ်ရဲၣ်တၢ်ကျဲၤထီဘိန့ၣ်လီၤ. တၢ်မဲာ်ဆှးတသ့ တၢ်အံၤကဲထီၣ်ပှၤဂၤတၢ်ဝံတၢ်ယိး လၢပှၤကဘၣ်လဲၤအိၣ်ခိးတူၢ်လိာ် မ့ၢ်ပှၤချုးဧါ မ့ၢ်ပှၤတချုးဧါ ထံလီၢ်ကီၢ်ပူၤအီၤတၢ်ဒုးတၢ်ယၤ ဟးတၢလီၤမ့ၣ်ပိၢ်တၢ်ကုၢ် ထံဆၢကီၢ်ဆၢ တကးဘၣ်တၢ်တခါန့ၣ် ထံဒိၣ်ဃိၣ်ယွၤ ပှၤဘၣ်စံၣ်ယီၤကီးလၢထံကျါ ပှၤသံဆံးအါ ပှၤမူဆံးအါ ပှၤလီၤထွံဆံးအါ ပှၤလီၤဒိဆံးအါ ပှၤဒၢးလီၤဘျၢဆံးအါ ကျၢၤဘၣ် ပှၤကဘၣ်လဲၤတူၢ်လိာ်အီၤလီၤ. တဝီလၢပှၤ တူၢ်နၢ်ကါနၢၤ ပှၤတူၢ်သံးဘူၣ်တဂၤ လဲၤတူၢ်လိာ်အီၤခးသံကွံာ်တၢ်တၢ်ယါန့ၣ်တဝံၤလီၤ. ပှၤလၢအကဟဲခိးသဂၢၢ်ဝဲ ပှၤအၢပှၤသီမ့ၢ် online အတၢ်ဟဲက့ၤတဖၣ်န့ၣ် တၢ်ဟ့ၣ်လီၤကလီအီၤ hotel လၢကအိၣ်ကဆိး ကအီၣ်ကအီအဂီၢ် တလိၣ်ဟ့ၣ်တၢ်ပှ့ၤနီတမံၤဘၣ်. ဒ်အမ့ၢ် နေပြည်တော် hotel ကဝီၤတၢ်လီၢ်တဖၣ် ပၣ်ဃုာ်ဒီး မတၤဒုလီၤ စည်ပင်ရိပ်သာ တၢ်လီၢ်တဖၣ်မ့ၢ်ဂ့ၤ, ကိတိာ်ဝဲၤလီၢ် တၢ်အိၣ်ဘှံးအိၣ်သါအလီၢ်တဖၣ်မ့ၢ်ဂ့ၤ, ဒီးမ့မ့ၢ်လၢတၢ်လဲၤတၢ်က့ၤတၢ်လၢာ်ဘူၣ်လၢာ်စ့ၤတဖၣ်တခီန့ၣ် ပှၤမၤမုၢ်ကျိၤဝဲၤကွာ် company crony တဖၣ် ဟ့ၣ်န့ၢ်ဝဲ ဃုာ်ဒီးကိၣ်ပှ့ၤ လၢအမ့ၢ်စ့တဖၣ်အစု ပှၤလၢအဟဲတဖၣ်အအိၣ်န့ၣ်လီၤ. ဒီးတၢ်နလဲၤခွဲးတရူးဝဲကကန့ၣ်ဒုးတၢ်, ပှၤလၢဘၣ်သးန့ၢ်ကျိၣ်န့ၢ်စ့တနီၤဒုးဟဲအသု, ပှၤတဂၤဟဲမံဘၣ်လၢ hotel ဒုးဒီး, နီၢ်ဒီးတၢ်အီၣ်ဒီးတၢ်အီမဒုမတၤ, ယဟ့ၣ်တၢ်တခါန့ၣ်ဒုး နီၢ် အဝဲဒၣ် ပှၤလၢ ဟးလၢကျဲကပၤ ပှၤ homeless သ့ၣ်တဖၣ်ဒုး နလဲၤ နကွဲးအီၤန့ၢ်ဒီဒူၣ်ဒီးဃီ မ့မ့ၢ်ကန့ၣ်, နီၢ် တၢ်မ့ၢ်တၢ်ဃီန့ၣ် ဒီးမ့ၢ်ပှၤလဲၤလၢတၢ်သူၣ်အ့ၣ်တဲာ်သးအ့ၣ်တဲာ် ပှၤလဲၤလၢတၢ်သူၣ်အိၣ်သးအိၣ်အီၤဒုး ပတဲတသ့ဘၣ်မး ဘၣ်တဘၣ်တနီၤဒုး ဆိကမိၣ်သးဘၣ်ဒီးကနၣ်ဝဲအပှၤ ဟီၣ်လံ, ဟီၣ်လံ တဘျီညါအံၤ, နီၢ် န့ၢ်ဘၣ်စ့လံ ကကန့ၣ်န့ၣ်, အကတၢၢ်န့ၣ် ကွဲးဝဲဒၣ် မင်းအောင်လှိုင် အတၢ်လဲၤလၢကီၢ်ရၡါတဘျီအံၤန့ၣ် အိၣ်ဒီးတၢ်မုၢ်လၢ်နီၢ်ကီၢ်လၢ သူၣ်လၢသးဒ်သိးဒီးကီၢ်ရၡါ ဒီး Belarus ထံကီၢ်တဖၣ် ကဟဲဘျၢလီၤကျိၣ်စ့လၢကီၢ်ပယီၤအပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးမ့မ့ၢ်လၢ Russia ဒုး အပှၤဒိၣ်ကျိၣ်ဒိၣ်စ့အိၣ်ဝဲ, ဟဲဘျၢလီၤကျိၣ်စ့သ့, တၢ်မ့ၢ်တၢ်ခီန့ၣ်ဒီး တဲတဘၣ်က့ဘၣ်, တၢ်နတူၢ်လိာ်အါဘျီ မ့ၢ်ကဒ်သိးဒီးတရူးအသ့ၣ်ညါဘၣ်, ဒ်သိးဒီးတရူးန့ၣ်ဒုး အဝဲအိၣ်ယံာ်ထီၣ်ယံာ်ထီၣ်ဘျီ နမၤကီတန့ၢ်လၢၤဘၣ်, အဝဲ ချၢၣ်ဂံၢ်စဲၤလီၤလၢသ့ၣ်ခံဘျီဂဲၤသ့ၣ်သံလီၤ. တူၢ်လိာ်မ့ၢ်ဆူၣ်ဆါဃီ တၢ်ဝဲန့ၣ် နကွၢ်ပထံလီၢ်ကီၢ်ပူၤအံၤ scammer အံၤ, နကွၢ်ပှၤတူၢ်လိာ်အီၤန့ၣ် ခဲခါအံၤနနီၣ်ဖျိးက့ၤဖဲလဲၣ် ဘၣ်သးတဲလၢၤဘၣ် ခဲကိးဘၣ်ဒိဘၣ်ထံးကဒီးပပှၤကလုာ်ကဒဲကဒဲ, ထဲအံၤလီၤ တၢ်ဘျုး.